ကဲ ကဲဂီၤလၢအဂ့ၤ တမူတကိးဘၣ်လၢကွၢ်တၢ်ဖိသရၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တဂီၤညါ ယအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ ข่าวสดออนไลน์ တၢ်ကစီၣ်, တၢ်ကစီၣ်တခါအံၤန့ၣ် ကွဲးဖျါထီၣ်ဝဲဒၣ်လၢဖဲမဟါလံ တမူတကိးသ့ၣ်ဘၣ်ဃးဝဲဒၣ်ဒီးလၢ ပှၤအၢပှၤသီ လၢ ကီၢ်ကၠီၣ်တဲၣ်ကလံၤထံးကဒီးလံ, ပှၤသ့ၣ်တဖၣ်န့ၣ်ဒုးပှၤ ဘၣ်ဒိဆါနၤ, အသုးသ့ၣ်တဖၣ်န့ၣ် တဘၣ်သးန့ၢ်တၢ်မုာ်တၢ်ခုၣ်ဘၣ်, အဝဲဒၣ်အဲၣ်ဒိးမၤတၢထီၣ်တၢလီၤတၢ်, တၢ်တဘျီညါဝဲစးထီၣ်ကဒီးလံ, တၢ်ကစီၣ်န့ၣ်တဲဝဲဒၣ်လၢ 26 သီဖဲမဟါ လၢ ဘူးထီၣ်လၢဖးဖီမုၢ် 23 နၣ်ရံၣ်အမံးနံး 10 တၢ်ကစီၣ်န့ၣ်တဲဝဲဒၣ်လၢ ပှၤအၢပှၤသီန့ၣ် တဘျုးဂၤညါ, နွံဂၤတုၤလၢဃိးဂၤညါ, အသုးသ့ၣ်တဖၣ်န့ၣ် ဆီလီၤဝဲဒၣ်အက့ၤလၢ တဝီၤခိၣ်ထီးလၢကျဲက့ၢ်က့ၢ် ဘူးလိာ်သးဒီး ခီလၤသူတၢ်ဘါအလီၢ် တဲဝဲဒၣ် လၢ บ้านคลองน้ำขุ่น อำเภอบานังสตา လၢ จังหวัดยะลา ဒီးအသုးန့ၣ်ဒီးဆီလီၤအက့ၤလၢ ဒီးအသုးန့ၣ်ဆီလီၤဝဲဒၣ်အက့ၤ ဒီးဖီၣ်ဝဲဒၣ်မီတကါတခိၣ် တမူတကိးသ့ၣ်တၢ်ကစီၣ်န့ၣ်တဲဝဲဒၣ်လၢ မီတကါဖးဒိၣ် အဖီၣ်ဝဲဒၣ်ဝံၤလီၤန့ၣ်ဒီး မၢဝဲဒၣ်ပှၤနီၣ်မီတကါ စံၣ်ဒီးလၢကါပူၤ ဒီးအဝဲဒွဲၣ်အူထီၣ်ဝဲဒၣ်မီတကါတခိၣ်န့ၣ် တၢ်နမ့ၢ်ကွၢ်လၢတၢ်ဂီၤန့ၣ်ဒုး ပှၤကဲထီၣ်ဖးဒိၣ်ညါတမူတကိးသ့ၣ်, ဒီးတၢ်ကစီၣ်န့ၣ်တဲဝဲဒၣ်လၢမီတကါတခိၣ်န့ၣ် ဟးဂီၤတီခိၣ်လီၤ သူအီၤတသ့လၢၤဘၣ်. တုၤလၢအသုးဒွဲၣ်အူထီၣ်မီတကါဝံၤလီၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢအသုးန့ၣ် လဲၤဆဲးလီၤဝဲဒၣ်ဖိ လၢကျဲပူၤလၢကျဲဃၢၤသ့ၣ်တဖၣ်န့ၣ် ယွၤပှၤဘၣ်မူဘၣ်ဒါမ့ၢ်ဟဲဖုးန့ၣ်ဒီး တၢ်ပိၢ်ထီၣ်ဒၣ်ဝဲ အခီၣ်တိၤဒၣ်ဝဲယကန့ၣ်မး ဘၣ်ဆၣ်သနာ်က့ဟီန့ၣ်ဒီး ယွၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ချုးအသုးခိၣ်နူာ်စ့ၢ်ကီးလီၤနီၤ. ဒီးသ့ၣ်ညါဝဲဒၣ်လီၤ ပှၤသ့ၣ်တဖၣ်န့ၣ် မ့ၢ်မၤတၢထီၣ်တၢလီၤတၢ်န့ၣ် နမ့ၢ်ကနုာ်လီၤကွၢ်တၢ်အိၣ်သးတထံၣ်ဃီဃီန့ၣ် တကဲထီၣ်ဘၣ်. နကဘၣ်ဟဲမၤကယီကယီလီၤ. နကဘၣ်ဟဲကွဲဒီးပှၤဘၣ်မူဘၣ်ဒါလၢအဝဲ ကျၢၤဘၣ်ဃးဒီးလၢ ပိသ့ၣ်တဖၣ်အဂ့ၢ်အကျိၤန့ၣ် နဘၣ်ဟဲကွဲဒီးပှၤသ့ၣ်တဖၣ်န့ၣ်မးနီၤ. ခီဖျိလၢအပူၤကွံာ်န့ၣ် တၢ်ယွၤပှၤဘၣ်မူဘၣ်ဒါန့ၣ် အတၢ်လဲၤခီဖျိအိၣ်အါလံ. အခီၣ်ထံးခါဒုးတကျၢၤဝဲဒၣ်ဘၣ်နီၤ ပှၤသ့ၣ်တဖၣ်မၤတၢထီၣ်တၢလီၤတၢ်ဝံၤလီၤန့ၣ်ဒီး ဆိကမိၣ်ဒၣ်ဒီး အတၢ်စံၣ်လံ. ဘၣ်ဆၣ်သနာ်က့ဟီဒီး တုၤလၢကလဲၤနုာ်လီၤကွၢ်တၢ်အိၣ်သးလီၤ မ့ၢ်ဝဲသ့ပှၤဆဲးလီၤဖိဒီး ပှၤမၤပိၢ်လီၤဒုး ဘၣ်ဒိဘၣ်ထံးဒီးကယၢ်ပာ်. တၢ်တဘျီညါဒုး ယိၤသုးဒုးခိၣ်နူာ်ထံဆါလီၤ တမူတကိးသ့ၣ်. အဝဲဒၣ် သ့ၣ်ညါဝဲဒၣ်လံနီၤ လၢပှၤသ့ၣ်တဖၣ်မ့ၢ်မၤတၢထီၣ်တၢလီၤတၢ်န့ၣ်ဒုး လီၤတံၢ်လံ ပှၤသ့ၣ်တဖၣ်ကဘၣ်ဆဲးလီၤဖိ ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ အသုးဒွဲၣ်ထီၣ်ကါဖးဒိၣ်တဘျီညါအံၤန့ၣ် တမူတကိးသ့ၣ် လၢအပူၤကွံာ်န့ၣ် တၢ်လီၢ်တတီၤဃီလီၤနီၤ. အသုးန့ၣ်ဒွဲၣ်ထီၣ်ဝဲဒၣ် ရိၣ်ထူအီၤတဘျီလံ. လၢအပူၤကွံာ်န့ၣ် အဒွဲၣ်ထီၣ်ရိၣ်ထူအီၤတဘျီလံ. တၢ်ဃိသတးလီၤန့ၣ်ဒီး တၢ်တဘျီညါဝဲမၤလၢကါဖးဒိၣ် တမူတကိးသ့ၣ်. ဒီးပှၤဘၣ်မူဘၣ်ဒါလၢအမ့ၢ်ဝဲဒၣ်ယိၤပၢၤကီၢ်ဧါ ယိၤသုးသ့ၣ်တဖၣ်န့ၣ်မးနီၤ အသုးသ့ၣ်တဖၣ်န့ၣ်ဒီးတဲဝဲဒၣ်လၢ အသုးသ့ၣ်တဖၣ်န့ၣ် တဲဝဲဒၣ်လၢကဘၣ်အိၣ်ဒီးတၢ် အပလီၢ်ပဒီသးမ့ၢ်အါထီၣ်တစဲးဖိနီၤ လၢတၢ်ကဟးဆှၣ်တၢ် လၢတၢ်ကဟးကွၢ်ဝဲဒၣ်တၢ်လီၢ်တတီၤဘၣ်တတီၤန့ၣ် ကဘၣ်အိၣ်ဒီးတၢ်ပလီၢ်ပဒီသး ခီဖျိလၢမတၤဒုးဃိလဲၣ် ပှၤသ့ၣ်တဖၣ်အံၤန့ၣ်န့ၣ် အဝဲမၤနၤန့ၣ် အတတဲပၠးနၤဘၣ်. နဟးနီၢ်စကဲးန့ၣ် အဝဲမၤဒၢၣ်လၢကျဲကပၤန့ၣ် အဝဲန့ၣ်ယံာ်လီၤဘျုးဂၤလံ. ဒီး တၢ်ကစီၣ်န့ၣ်တဲဝဲဒၣ်လၢ အတၢ်ဆဲးလီၤဖိတဘျီညါအံၤဒီး ယိၤအပှၤဘၣ်မူဘၣ်ဒါလၢမ့ၢ်ဝဲဒၣ် EOD န့ၣ်ဒီး လဲၤနုာ်လီၤ ဒီးပှၢ်လီၤကွံာ် အဖိသ့ၣ်တဖၣ်န့ၣ်ဝံၤလံ. ဒီးပှၤကိးဂၤဒဲးန့ၣ် ယိၤတဲဝဲဒၣ် ပျီဖဲ တဘၣ်တၢ်နီတမံၤဘၣ်. ဒီးတၢ်ကစီၣ်န့ၣ် တဲကဒီးဝဲဒၣ်လၢခဲခဲအံၤန့ၣ်ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးဒီးပှၤသံဒုး တအိၣ်ဒံးဘၣ်. ขณะที่สาเหตุและรายละเอียดของเหตุการณ์อยู่ระหว่างการสืบสวน และติดตามตัวผู้ก่อเหตุมาดำเนินคดีตามกฎหมาย ခဲခဲအံၤန့ၣ်ဒီး မ့မ့ၢ်လၢဘၣ်ဃးဒီးလၢတၢ်ဂ့ၢ်တၢ်ကျိၤ แรงจูงใจ ယၤသ့ၣ်တဖၣ်န့ၣ် လၢဘၣ်မတၤဒုးဃိလဲၣ် ဘၣ်ဒွဲၣ်အူထီၣ်မီတကါ ဘၣ်မတၤဒုးဃိလဲၣ်လၢနဘၣ်မၤတၢထီၣ်တၢလီၤတၢ် ဒီးတကးဒံးဘၣ်န့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢကဘၣ်လူၤဃု မ့ၢ်ပှၤလၢအဒွဲၣ်အူထီၣ်မီတကါလၢတဘျီညါအံၤန့ၣ် မ့ၢ် အမ့ၢ်မတၤတဂၤက့လဲၣ်နီၤ. ယဆိကမိၣ်သးကမ့ၢ်ဝဲပှၤလၢအအိၣ်ဝဲဒၣ်ဖဲ သဝီပူၤန့ၣ်လီၤ. မ့တမ့ၢ်န့ၣ် လၢအဘူးလိာ်သးဒီးသဝီ တၢ်ပှၤသ့ၣ်တဖၣ်န့ၣ် မုၢ်ဆါခီန့ၣ် ဆ့ၣ်နီၤအီထံချီလၢဒဲးမဲာ်ညါန့ၣ် မုၢ်နၤခီန့ၣ်ဒီး အဝဲ လဲၤမၤတၢထီၣ်တၢလီၤတၢ် နကွၢ် အဖှဲးသ့ၣ်တဖၣ်မ့ၢ်သံန့ၣ် အဝဲဟးယီၤဝဲဒၣ်လၢဟံၣ်လ့ပူၤန့ၣ်ဒီး စံးထီၣ်ပတြၢၤဝဲဒၣ်န့ၣ် တဲဝဲဒၣ်လၢအတၢ်မ့ၢ်ဝဲဒၣ်ပှၤဒူပှၤဃိၤ. ယတဲနၤတဘၢဘၢညါန့ၣ် နဘၣ်နီၤဟးထီၣ်ပူၤခဲလၢာ်နီၤ ပှၤသ့ၣ်တဖၣ်န့ၣ် အအိၣ်နာ်က့လၢယိၤကီၢ်န့ၣ် အဘျုးဖှိၣ်တအိၣ်ဘၣ်. အဝဲန့ၣ်မ့ၢ်တၢ်ကစီၣ်တခါလၢကဲထီၣ်သးလၢကီၢ်ကၠီၣ်တဲၣ်ကလံၤထံးကဒီးလံ တမူတကိးသ့ၣ်. တၢ်ဘျုး.